ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါမ့ၤ 21 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤညါတၢ်ကစီၣ်ခိၣ်တီဝဲဒၣ်သၢထံၣ်နီၤ. တၢတထံၣ်န့ၣ် မ့ၢ်ဝဲဒၣ်သုးက့လွံၢ်တနီသရံၣ် ဒုၣ်ဒါဟဲဆှၢဝဲတၢ်အီၣ်အကါဒါန့ၣ် တနံၤဃီတီၢ်ပူၤတၢ်ခးအီၤသၢဘျီ တၢ်ကစီၣ်ပာ်ဖျါတခါနီၤ. ခံခါတခါန့ၣ် မ့ၢ်ဝဲဒၣ်သုးက့ယဲၢ်နီၤ ဖဲဖၣ်ပူၣ်ပူၤနီၤ တၢ်ဒုးဆူၣ်အိၣ်ဝဲဒၣ်နီၤ တၢ်ကစီၣ်ပာ်ဖျါ. သၢထံၣ်တထံၣ်န့ၣ် မ့ၢ်ဝဲဒၣ်သုးက့ဃုနီၤ ဖဲဖုဆံမုၢ်နီၤ ဒုၣ်ဒါသုးကလၢၤသုးရ့ၣ်ခိၣ်ခံဒီးနီၤ အပှၤသုးဖိခဲလၢာ် 48 ဂၤ ဟဲပာ်လီၤဝဲတၢ်စုကဝဲၤ တၢ်ကစီၣ်ပာ်ဖျါနီၤ. မ့ၢ်ဝဲတၢ်ကစီၣ်မုာ်လဲလဲန့ၣ်လီၤနီၤ. တဲဆိလၢသုးက့လွံၢ်နီၤ သုးက့လွံၢ်နီၤ ဖဲဘျံးဝ့ၢ်နီၤ တနီသရံၣ် အိၣ်လၢ ဒုၣ်ဒါသုးမီၤစိရိၤအိၣ်လၢဘျံးဝ့ၢ်န့ၣ် လဲၤထီၣ်ဝဲလၢတနီသရံၣ်တကပၤနီၤ. အကါဒါသ့ၣ်တဖၣ်လဲၤထီၣ်ဝဲဆၢကတီၢ်န့ၣ် ပဝဲဒၣ်တၢ်ပၢဆှၢကရူၢ်ကရၢသုးဖိသ့ၣ်တဖၣ်န့ၣ် နုာ်လီၤခးဝဲဒၣ်တနံၤဃီကတီၢ်ပူၤန့ၣ် အိၣ်ဝဲဒၣ်သၢဘျီန့ၣ် ပာ်ဖျါဝဲဒၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤဟဲဆှၢတၢ်အီၣ်တၢ်အီအကါခွံခိၣ်နီၤ ဖဲဂီၤခီဆၢကတီၢ်န့ၣ် ဟဲတုၤဝဲအိၣ်ဝဲလၢဘျံးတကပၤနီၤ ဟဲဝဲဖဲလၢ်သးသဝီအဂီၢ်ထံးန့ၣ် တၢ်ခးဖဲန့ၣ်တဘျီနီၤ. ဒီးတနီသရံၣ်ကီၢ်ဆၣ်ဖဲကါတိၤသဝီန့ၣ် တၢ်ခးဖဲန့ၣ်ဒီးတဘျီ, လၢဘါလမိၢ်သဝီအဂီၢ်ထံးန့ၣ် တၢ်ခးဖဲန့ၣ် တၢ်ထုးဒီးမ့ၣ်ပိၢ်ဖဲန့ၣ်ဒီးတဘျီ, တနံၤဃီတီၢ်ပူၤန့ၣ် တၢ်ခးအီၤသၢဘျီန့ၣ် ကမျၢၢ်တၢ်ဒီသဒၢမုၢ်ဒိၣ်သ့ၣ်တဖၣ်စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲဘျံးအဝ့ၢ်နီၤ ဘျံးကီၢ်ဆၣ်နီၤ ဖဲလၢ်သးသဝီန့ၣ် ဖဲယဲသ့ၣ်တီၤ ယဲသ့ၣ်ကစၢၢ်ခိၣ်နီၤ ဒုၣ်ဒါသုးမီၤစိရိၤအသုးကျိၤကါဒါနီၤ ဟဲထီၣ်ဝဲဆၢကတီၢ်န့ၣ် ဖဲဂီၤခီ 10 နၣ်ရံၣ်တခီဆၢကတီၢ် တၢ်ထုးအီၤဒီးမ့ၣ်ပိၢ်ဖဲန့ၣ် တခိၣ်တၢတဘျီနီၤ, ဒီးအဝဲဒၣ်အကါန့ၣ် တၢ်ပထုးအီၤန့ၣ် တၢ်ဟးဂီၤဝဲသၢခိၣ်နီၤ ဒီးအိၣ်ပတုာ်ဝဲဖဲန့ၣ်နီၤ, သုးသၣ်မံယါဖိသ့ၣ်တဖၣ်စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဒီးအကါဟးထီၣ်ကဒါဒီးဝဲဒၣ်အကါန့ၣ် ဃုခိၣ်မး ခီပညီကါန့ၣ် ဘၣ်ဒိဝဲဒၣ် သၢခိၣ်လၢအတီၢ်ဃုခိၣ်န့ၣ် တၢ်ဟဲထီၣ်ဆူတၢ်မဲာ်ညါန့ၣ် ကါဟဲတၢ်မဲာ်ညါဆိကတၢၢ်န့ၣ် ကါဖိနီၤ, ကါတဖိဟဲထီၣ်ဝဲဆၢကတီၢ်ဖဲတနီသရံၣ်ကီၢ်ဆၣ်ကိးပူၤဖဲ ကါတိၤသဝီ ဟဲတုၤဝဲဒၣ်လီၤန့ၣ် ပဝဲကမျၢၢ်တၢ်ဒီသဒၢမုၢ်ဒိၣ်လဲၤနုာ်လီၤခးဒီးကျိဖိ အိၣ်ဝဲဒၣ်ဒီးနီၤ, ဒီးဒုၣ်ဒါသုးမီၤစိရိၤန့ၣ် ခးဆၢကဒါပှၤဒီးကျိဖးဒိၣ်ဒီးကျိဖိအိၣ်ဝဲစ့ၢ်ကီးန့ၣ်နီၤ, ခံခီခံဘၣ်တၢ်ခးလိာ်သးန့ၣ် ကဲထီၣ်ဝံၤလီၤ ဒုၣ်ဒါသုးမီၤစိရိၤ ဟဲထီၣ်ဝဲဒၣ်နီၤ ဟဲတုၤဝဲတနီသရံၣ် ဟဲထီၣ်ဝဲလၢတနီသရံၣ် အဝဲဒၣ် ကစၢၢ်ဒိၣ်တပၤန့ၣ်လီၤနီၤ. ဒုၣ်ဒါသုးမီၤစိရိၤအကါဒါန့ၣ် ဟဲထီၣ်တုၤဖဲဘါလမိၢ်သဝီအဂီၢ်ထံးတဘျီန့ၣ် ဖဲမုၢ်ဆါခီ 12 နၣ်ရံၣ်အဆၢကတီၢ်န့ၣ် ပဝဲဒၣ် ကမျၢၢ်တၢ်ဒီသဒၢသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်န့ၣ် ထးထုးဝဲဒၣ်မ့ၣ်ပိၢ်ဖဲန့ၣ်ဒီး မ့ၢ်ဝဲဒၣ်လၢတီဘိယံၤ ကမျၢၢ်တၢ်ဒီသဒၢသုးကရၢသ့ၣ်တဖၣ် ပှၤဘၣ်မူဘၣ်ဒါတဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲဘါလမိၢ်သဝီဒီးညောင်ပင်ကွင်းသဝီအဘၢၣ်စၢၤကျဲဒီတကျိၤန့ၣ် တၢ်ထုးအီၤဒီးမ့ၣ်ပိၢ်န့ၣ် အိၣ်ဝဲဒၣ် အဖျၢၣ် 20 နီၤ. တၢ်ခးတၢ်ထုးအဝဲဒၣ်မ့ၣ်ပိၢ်န့ၣ် အိၣ်ဝဲဒၣ်အတီၤ 20 ညါနီၤ. ကန့ၣ်အသိးန့ၣ် ဒုၣ်ဒါသုးမီၤစိရိၤန့ၣ် အကါဖဲန့ၣ်ဃီဒီး တၢ်ဟးဂီၤဒီးဝဲဒၣ်ခံခိၣ်နီၤ. အိၣ်ဝဲဒၣ်န့ၣ် ပှၤဘၣ်မူဘၣ်ဒါစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤအကါန့ၣ် ဟဲထီၣ်ဆူတၢ်မဲာ်ညါန့ၣ် တၢ်ထုးအီၤဒီးမ့ၣ်ပိၢ်ဝံၤဘျီနီၤ ဘျီအဝဲခးဆၢကဒါက့ၤပှၤဒီးကျိဖးဒိၣ်အိၣ်ဝဲစ့ၢ်ကီးန့ၣ် ပှၤဘၣ်မူဘၣ်ဒါတဂၤဃီအဝဲန့ၣ် စံးဝဲဒၣ် စံးအါထီၣ်ဝဲဒၣ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤအကါန့ၣ် ဟဲထီၣ်ဝဲဒၣ်တခီနၣ်ရံၣ်အဆၢကတီၢ်လၢမုၢ်ဆါခီ 12 နၣ်ရံၣ်တဘျီန့ၣ် တုၤလၢဘါလမိၢ်သဝီ ထံကျိအဂီၢ်ထံးနီၤ. ဘါလမိၢ်သဝီထံကျိအဂီၢ်ထံးန့ၣ် ဟဲတုၤဖဲန့ၣ်ဒီး အပှၤသုးဖိလွံၢ်ဂၤန့ၣ် ဘၣ်ဒီးလၢတၢ်ကလဲၤဒၢးထံနီၤ. ပှၤအိၣ်ခိးခးဒီးဖဲန့ၣ်ဒီး တၢ်ဘၣ်ဒီးခံဂၤနီၤ. တၢ်ဘၣ်ဒိဝဲခံဂၤအဝဲန့ၣ် တီဘိယံၤ ကမျၢၢ်တၢ်ဒီသဒၢမုၢ်ဒိၣ်စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဒီးဆၢကတီၢ်ခဲဖဲဘါလမိၢ်သဝီန့ၣ် ဒုၣ်ဒါသုးမီၤစိရိၤအကါသ့ၣ်တဖၣ်န့ၣ် တၢ်ဘၣ်ဝဲဒီးမ့ၣ်ပိၢ်အဃိန့ၣ် လဲၤထီၣ်ဒီးဝဲလၢအရှေ့မောင်တိုးသဝီနီၤ. ကါခွံခိၣ်န့ၣ် တၢ်ဘၣ်ဝဲဒၣ်ဘၣ်ဒိဝဲမးနီၤ. ဘၣ်ဒိဝဲဒၣ်ခံတီၤန့ၣ် အဝဲတတီၤန့ၣ်သၢခိၣ် တတီၤန့ၣ်ခံခိၣ်ဒီး ကန့ၣ်ကါလၢအိၣ်တ့ၢ်သ့ၣ်တဖၣ်လဲၤထီၣ်ဝဲဒၣ် တုၤဝဲဒၣ်လၢဝဲဒၣ် အကျိဖးဒိၣ်သုးကျိၤနီၤ အမ့ၢ်တၢ်လၢ 306 အိၣ်လံန့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤသုးကျိၤန့ၣ် ဟဲထီၣ်ဝဲရုၢ်ရုၢ်လီၤမးနီၤ. တၢ်ဟဲထီၣ်ဆှၢတၢ်အီၣ်တၢ်အီကန့ၣ်အဃိန့ၣ် လၢတၢ်ဘၣ်ဒိသ့ၣ်တဖၣ်န့ၣ် ပာ်တီၢ်ဝဲလၢကျဲကပၤယါမးနီၤ. တဘျီန့ၣ် လၢအဂ့ၤတဖၣ်န့ၣ် ဟဲထီၣ်ဝဲရုၢ်ရုၢ်လီၤနီၤ. ပှၤခးဘၣ်နာ်က့န့ၣ် ဟဲထီၣ်ဒီး ကါခွံခိၣ်ဒီးသုးကျိၤ ဟဲဆှၢတၢ်အီၣ်တၢ်အီန့ၣ် ပှၤနီၣ်ဂံၢ်နာ်က့အိၣ်တဘျုးကနီၤ. တၢ်ဒုၣ်ဒါသုးမီၤစိရိၤတၢ်သံတၢ်ဆါခီန့ၣ် ပတသ့ၣ်ညါဝဲနီၣ်ဂံၢ်နီၣ်ဒွးဒံးဘၣ်နီၤ. တၢ်ထုးဝဲဒီးမ့ၣ်ပိၢ်န့ၣ် ဒီးဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် ဖဲတနီသရံၣ် ကစၢၢ်ဒိၣ်နီၤ, တနီသရံၣ်ယိၤမးမးနီၤ, တဲလၢတနီသရံၣ်ကစၢၢ်ဒိၣ်နီၤ. ဟဲတုၤဖဲန့ၣ် ပဝဲဒၣ်ဖဲကမျၢၢ်တၢ်ဒီသဒၢသုးမုၢ်ဒိၣ်လၢအမ့ၢ်ဝဲဒၣ် ဘိၣ်ခယါနီၤ, ခယါန့ၣ် ဘိၣ်ခယါအသုးကရၢဒီးတီဘိယံၤ ကမျၢၢ်တၢ်ဒီသဒၢသုးကရၢဒီးပလီ အဒၣ် ပကဖ သ့ၣ်တဖၣ် ပာ်ဖှိၣ်မၤသကိးဝဲဒၣ်န့ၣ် ဒုးဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲလါမ့ၤ 19 သီနာ်က့န့ၣ် ဖဲဂီၤခီ 10 နၣ်ရံၣ်အဆၢကတီၢ် ဒုၣ်ဒါသုးမီၤစိရိၤမ့ၢ်ဝဲလၢကျိဖးဒိၣ်သုးကလၢၤလၢဘါလိမိၢ်တကပၤန့ၣ်နီၤ အသုးကျိၤဟဲထီၣ်ဝဲတကျိၤက့နီၤ အနီၣ်ဂံၢ်နီၣ်ဒွးအိၣ်ပှၤ 50 နီၤ ဟဲတုၤဝဲဘါလိမိၢ်သဝီ တချုးတုၤဝဲဘါလိမိၢ်သဝီဘၣ်န့ၣ်နီၤ တၢ်ထုးဝဲဒီးမ့ၣ်ပိၢ်ဖံးန့ၣ်ဒီး ဒုၣ်ဒါသုးမီၤစိရိၤန့ၣ် တၢ်အပှၤသုးဖိဘၣ်ဒိဝဲဒၣ်ခံဂၤအဝဲန့ၣ် သ့ၣ်ညါဘၣ်န့ၣ်လီၤနီၤ. လၢလါမ့ၤ 18 သီနာ်က့ ဖဲညီပ့ၤကွ့သဝီနီၤ ဒုၣ်ဒါသုးမီၤစိရိၤအိၣ်ဆီလီၤသးလၢမ့ၢ်ဝဲဒၣ် ခီၣ်ချ့သုးရ့ၣ် 561 ဟဲထီၣ်ဝဲဒၣ်အဆၢကတီၢ်န့ၣ်နီၤ တီၤဘၣ်န့ၣ်သုးကရၢဖဲန့ၣ် တၢ်နုာ်လီၤခးဝဲဒၣ် အိၣ်ဝဲဒၣ်န့ၣ် တီၤဘၣ်န့ၣ်သုးကရၢ ပှၤဘၣ်မူဘၣ်ဒါဒီးစံးဝဲအသိး သ့ၣ်ညါဘၣ်န့ၣ်လီၤနီၤ. တၢ်ကစီၣ်လၢအပူၤတ့ၢ် 18 သီ 19 သီ တၢ်ကစီၣ်လၢသုးက့လွံၢ်လီၢ်ကဝီၤန့ၣ် ယတဲပၠးဘၣ်ယဲကွ့ၢ်ကွ့ၢ်လံနီၤ. အဝဲမ့ၢ်တၢ်ကစီၣ်လၢအမံၤလီၤနီၤ. တၢ်ကစီၣ်န့ၣ် ခဲအံၤန့ၣ် တၢ်ဒုးကစီၣ်န့ၣ် ပဝဲဒၣ်သုးက့လွံၢ် သုးက့ဃု သုးက့ယဲၢ် ဟူးဂဲၤဝဲဒၣ် ကလဲၤဃူဃူလီၤမးတဲနီၤ. ဒီးသုးက့တၢတပၤန့ၣ်န့ၣ် ဖဲမၤသ့အမၤမးလၢတဲဝဲနီၤ. အဝဲန့ၣ် ဖၠးတီၤန့ၢ်ဝဲဒၣ် ပဝဲဒၣ်ဒုၣ်ဒါသုးမီၤစိရိၤဟဲထီၣ်ဝဲဒၣ်ကျဲသ့ၣ်တဖၣ်နီၤ. ဒီးပှၤမ့ၢ်လဲၤသုးက့လွံၢ်တဖၣ်န့ၣ် ကဘၣ်ဟဲဖၠးဝဲကျဲဖဲသုးက့တၢလီၤနီၤ. တၢ်န့ၣ်တိၤသ့ၣ်တဖၣ်န့ၣ် တၢ်ဟးဂီၤလီၤပှီၢ်ဘၣ်ဆၣ်သနာ်က့န့ၣ် တ့ထီၣ်ဝဲလၢ အဝဲဒၣ်ဟီၣ်ခိၣ်မးနီၤ အလူၤပှဲၤဟီၣ်ခိၣ်န့ၣ် ဟဲထီၣ်ဝဲဒၣ် အတၢ်န့ၣ်မးနီၤ. တၢ်ကစီၣ်ဒ်သိးပာ်ဖျါအသိးန့ၣ် တဘျီယကစးတဲပၠးဘၣ်ဒီးလၢ သုးက့ယဲၢ်နီၤ, ယကတဲလၢအစ့ၣ်လၢမးနီၤ သုးက့လွံၢ်ဘျီသုးက့ယဲၢ်နီၤ, ဖဲသုးက့ယဲၢ်န့ၣ် ဖဲဖၣ်ပူၣ်မးနီၤ တၢ်ဒုးကဲထီၣ်ဝဲဒၣ်ဆူၣ်ဆူၣ်ကလဲာ်နီၤ ခံခီခံကပၤတၢ်ဒုးကဲထီၣ်ဝဲဆူၣ်ဆူၣ်ကလဲာ် တၢ်ကစီၣ်ပာ်ဖျါနီၤ, ပဝဲဒၣ်ကညီကီၢ်စဲၣ်ဖၣ်ပူၣ်ဝ့ၢ်အဂီၤထံးမးနီၤ ဒုၣ်ဒါသုးမီၤစိရိၤအသုးကလၢၤအိၣ်တ့ၢ်ဒံးဝဲဒၣ် သၢဖျၢၣ်မးနီၤ ပတဲဝဲဒၣ် 341 နီၤ, လၢအဘျီကိသုးကလၢၤအိၣ်တ့ၢ်ဒံးဝဲသ့ၣ်တဖၣ်န့ၣ် ခဲအံၤန့ၣ် ပဝဲဒၣ်တၢ်ပၢဆှၢကရူၢ်သ့ၣ်တဖၣ်လဲၤနုာ်လီၤဂီၤထံဃာ်ဝဲအဃိဒီး အဝဲဒၣ်တၢ်ဒုးကဲထီၣ်ဆူၣ်ဆူၣ်ကလဲာ်ဝဲန့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲဖၣ်ပူၣ်ဝ့ၢ်အဂီၤထံး ဒုၣ်ဒါသုးမီၤစိရိၤစုတုၤစုတဖီလာ် သုးရ့ၣ်မ့ၢ်ဝဲဒၣ်လၢ 19 ဒီး 434 ဒီး စစနနီၤ, စစန 642 မး အသုးရ့ၣ်သၢရ့ၣ်န့ၣ် ပဝဲဒၣ် ကမျၢၢ် အဝဲဒၣ် ကညီတၢ်ပျဲသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ် ထီၣ်ရှဲလဲၣ်မၤပျီန့ၢ်ဝဲကၠီလံနီၤ. ဒီးလၢတၢ်အိၣ်တ့ၢ်ဒံးဝဲခဲအံၤန့ၣ် မ့ၢ်ဝဲဒၣ် 341 ဒီး 345 နီၤ. 345 အသုးကလၢၤခံဖျၢၣ်ဒီးအဘျီကိမး အိၣ်ဒီးတၢ်သၢခါန့ၣ်လီၤနီၤ. ဘၣ်ဆၣ်န့ၣ်တၢ်သၢခါန့ၣ် ပှၤလဲၤထီၣ်ကဝီၤတံၢ်အီၤန့ၣ်ယါ မ့မ့ၢ် 341 345 န့ၣ် ပှၤထီၣ်သ့န့ၢ်ဝဲတနီၤလံနီၤ. တၢ်အိၣ်ထီၣ်ဒံးဝဲလၢဘျီကိမးနီၤ. ထီၣ်သ့န့ၢ်တနီၤလံခီန့ၣ် ပှၤကဝီၤတံၢ်အီၤန့ၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် သုးကျိၤလၢတၢ်ကဟဲလူၤအီၤန့ၣ် တအိၣ်ဝဲဘၣ်နီၤ. မ့ၢ်ဝဲဒၣ်လၢပဝဲဒၣ် သုးက့ယဲၢ် ပှၤကတိၤတၢ်ပၢန့ၣ် သုးခိၣ်ဒိၣ်စီကျၢၤဒိၣ်စံးဝဲဒၣ်န့ၣ်လီၤ. ဒီးဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် ဖဲဖၣ်ပူၣ် အဘျီကိသ့ၣ်တဖၣ်ဒီး အဘျီကိအဝဲဒၣ်အခိၣ်အဃၢၤမးနီၤ. အမဲာ်ညါ အဝဲဒၣ်လၢထးခီတပၤန့ၣ် အိၣ်ဝဲဒၣ် 345 နီၤ လၢဖီလာ်ပၤန့ၣ် 341 သုးကလၢၤသ့ၣ်တဖၣ်န့ၣ် ခဲအံၤန့ၣ် ပှၤလဲၤနုာ်လီၤခးအီၤဒီးတၢ်ဒုးကဲထီၣ်ဆူၣ်ဆူၣ်ကလဲာ်န့ၣ်လီၤနီၤ. ဖၣ်ပူၣ်ဝ့ၢ်ဃီန့ၣ် လၢအပူၤကွံာ်န့ၣ် ပဝဲဒၣ် KNLA သုးက့ယဲၢ် သုးက့ သုးပာ်ဖှိၣ်သ့ၣ်တဖၣ်လဲၤထီၣ်သ့န့ၢ်လၢလါမးအဆၢကတီၢ်လံမးနီၤ. ဒီးတၢ်သ့န့ၢ်ဝဲၤလီၢ်ခံဒုၣ်ဒါသုးမီၤစိရိၤန့ၣ် သူဝဲဒၣ်ကဘီယူၤဒုးသုးသ့ၣ်တဖၣ်န့ၣ် ဆူၣ်ဆူၣ်ကလဲာ်မးနီၤ ဟဲခးလီၤတၢ်ယါန့ၣ်အဃိန့ၣ် အပူၤကွံာ်န့ၣ် ဘၣ်သံဝဲဒၣ် သီခါမးနီၤ ဘၣ်သံဝဲဒၣ်သီခါလၢအပူၤဒ့ဝဲဒၣ် သီခါပကိးလၢနီၢ်ကိၢ်ပၤနီၤ သီခါအူရွှ့ၣ်မးနီၤ ပကိးလၢအူရွှ့ၣ်က့ နီၢ်ကိၢ်ပၤက့ သီခါဝဲန့ၣ် မ့ၢ်ဝဲဒၣ် မ့ၢ်လၢပဖါတံၢ်လီၤမးနီၤ. ကန့ၣ်အသိးလၢပူၤတ့ၢ်န့ၣ် တၢ်ကစီၣ်ပပာ်ဖျါဝံၤလံနီၤ ပထၢန့ၢ်တၢ်ဘူၣ်စ့သ့ၣ်တဖၣ် ပဆှၢန့ၢ်န့ၣ် အဖိမုၣ်မၤဘူၣ်ထီၣ်လၢဖးအါနီၤ. ကန့ၣ်အသိးန့ၣ် ဖဲန့ၣ် ပှၤသံဝဲဒၣ်န့ၣ်ဃိးဂၤနီၤ တၢ်တဘျီန့ၣ် တလီၤဝဲဒၣ်မ့ၣ်ပိၢ်ဖဲရွှေရောင်ဖျားန့ၣ် ဘၣ်ဝဲဒၣ်ဖဲဆိစါကၠီနီၤ ပှၤအီၣ်ဆိဖျါန့ၣ် ဒီးအဘၣ်ဒိ ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် အဘၣ်ဒိဒံးဝဲဒၣ် အိၣ်ဝဲဒၣ် 18 ဂၤမး ဖဲန့ၣ်အခါန့ၣ်နီၤ. တၢ်ကစီၣ်န့ၣ် ပတဲပၠးဘၣ်လံနီၤ. ကန့ၣ်အသိးန့ၣ် ပဝဲဒၣ်သုး KNU သုးက့ယဲၢ် ပၢပြးလီၢ်ကဝီၤကိးပူၤန့ၣ် ဒုၣ်ဒါသုးမီၤစိရိၤအသုးကလၢၤန့ၣ် လၢအအိၣ်တ့ၢ်ဝဲဒၣ်ဖဲန့ၣ်သ့ၣ်တဖၣ်န့ၣ် ဒီးလၢသုးကလၢၤလၢအဂုၤအဂၤသ့ၣ်တဖၣ်မးနီၤ ပှၤလဲၤနုာ်ကဝီၤတံၢ်ပှၤခးယမး ဒ်သိး ဝဲဒၣ် ကၠီညါနီၤ ဝဲလူၤသုးကလၢၤန့ၣ် ပှၤလဲၤခးအီၤဒီး drone ယပှၤလဲၤခးအီၤဒီးဝဲဒၣ် sniper ကန့ၣ်အဃိန့ၣ် အဝဲဟးထီၣ်ကွံာ်လံနီၤ. တဲဝဲတၢ်တီၤန့ၣ် က့ၤပာ်ဖှိၣ်သးတမ့ၢ်လၢခီပူၤမးနီၤ တၢ်ကစီၣ်န့ၣ်ပှၤဖိးသးဝဲတခါ ယထံၣ်ဘၣ်ဒ်နီၤ အက့ၤလၢအိၣ်ဝဲတၢ်လီၢ်အိၣ်တတီၤဒ်နီၤ တၢ်လီၢ် တနၢ်ဟူဘူးမံၤဘၣ်နီၤ လီၢ်ကဝီၤဒီးလဲၣ်ယကန့ၣ်အဃိန့ၣ် ကန့ၣ်အဃိန့ၣ် ဒုၣ်ဒါသုးမီၤစိရိၤ မ့မ့ၢ်လၢ အဝဲဒၣ်လၢၢ်တိဒီးမီဖိကၠိန့ၣ် က့ၤအိၣ်ဖဲခီပူၤနီၤ မ့မ့ၢ်လၢ ဝၢ်လူၢ်န့ၣ် က့ၤအိၣ်ဝဲတၢ်လီၢ်လၢကတတီၤနီၤ. ကန့ၣ်ပှၤသ့ၣ်တဖၣ်န့ၣ် မ့ၢ်ကဃ့ထီၣ်ကွံာ်ဧါနီၤ မ့တမ့ၢ်န့ၣ် ကက့ၤလူၤဝဲစ့ၢ်ကီးလၢဝဲဒၣ်ဖၣ်ပူၣ်လ့ အဝဲဒၣ်အဘံၣ်အီၤကီၢ်ဧါန့ၣ် တၢ်တသ့ၣ်ညါဒံးဘၣ်နီၤ ဒီးပှၤအိၣ်ခိးကးတံၢ်အပူၤပူၤတံၢ်တံၢ်လီၤနီၤ. အဝဲမ့ၢ်လၢသုးက့ယဲၢ်လီၢ်ကဝီၤတၢ်ဒုးကစီၣ်ပာ်ဖျါဝဲဒၣ် အဝဲဒၣ် နောက်ဆက်တွဲ မးနီၤ တၢ်ကစီၣ် မ့ၢ်တၢ်ကစီၣ်အမုာ်လီၤနီၤ. ဒီးယကစးတဲဘၣ်ဒီးလၢသုးက့ဃုနီၤ အဝဲန့ၣ်မ့ၢ်တၢ်ကစီၣ်လၢမုာ်ဒိၣ်ကတၢၢ်လီၤနီၤ. တဲဝဲဖုဆံမုၢ်ဒုၣ်ဒါသုးမီၤစိရိၤအသုးကလၢၤနီၤ ဟဲပာ်လီၤဝဲတၢ်စုန့ၣ် ပၣ်ဃုာ်ဒီးအသုးရ့ၣ်ခိၣ်ခံတဂၤနီၤ အနီၣ်ဂံၢ်နီၣ်ဒွးန့ၣ်မ့ၢ် 48 ဂၤနီၤ ဟဲပာ်တၢ်စုလၢပဝဲဒၣ် KNLA နီၤ ကညီထီၣ်ဖျဲးသုးမုၢ်ဒိၣ်အိၣ်တၢ်ကစီၣ်ပာ်ဖျါနီၤ. ပဝဲဒၣ် KNU ကညီဒီကလုာ်စၢဖှိၣ်ကရၢ ဒူပျီယၤကီၢ်ရ့ၣ် သုးက့ဃုပၢပြးလီၢ်ကဝီၤနီၤ ဖဲကီးတရံးကီၢ်ဆၣ်နီၤ ဖုဆံမုၣ်နီၤ အကွဲးလၢပယီၤကျိာ်န့ၣ် ယဖးသီလိာ်န့ၣ် ဘၣ်လၢ ဖုဆံမုၣ်ဒီး ဖုဆံဒိးအမုၣ်ယါန့ၣ်ခွါ ဖုဆံမုၣ်စခါ မ့တမ့ၢ်န့ၣ် အကွဲးဝဲဒၣ် ကွင်းစကွင်းပိတ် န့ၣ် ကွဲးလၢပယီၤကျိာ်တခါဒီး ကွဲးလၢ ဖိဆံမူနီၤ ဖိဆံမူ မ့ၢ်လၢဖိဆံမူန့ၣ် တၢ်ခါန့ၣ် ကမ့ၢ်ဝဲလၢပှၤကညီအမံၤနီၤ ပှၤသူၣ်က့သးပှၢ်လၢညါအမံၤ တၢ်လီၢ်ဟီၣ်ကဝီၤန့ၣ် တၢ်တီၤန့ၣ် ကွဲးလၢပှၤမံၤဘျီန့ၣ် အပၣ်ဝဲလၢသဝီဖျၢၣ်န့ၣ် အမံၤလၢဖိဆံမူဘျီ အသုးကလၢၤန့ၣ် ဒုၣ်ဒါသုးမီၤစိရိၤဆီလီၤသးတၢ်လီၢ်တီၤန့ၣ်နီၤ ပှၤလဲၤခးန့ၣ် ဖးယံာ်လံမးနီၤ ပှၤလဲၤနုာ်လီၤခးန့ၣ် ကန့ၣ်အသိးန့ၣ် အဝဲသ့ၣ်န့ၣ် ပှၤသုးဖိခဲလၢာ် 48 ဂၤ တဃုာ်ဒီးအဝဲဒၣ် သုးရ့ၣ်ခိၣ်ခံတဂၤ ဟဲပာ်လီၤဝဲတၢ်စုကဝဲၤဖဲပဝဲဒၣ်ကညီထူၣ်ဖျဲးသုးမုၢ်ဒိၣ်ဖဲ လါမ့ၤ 19 သီနီၤ အိၣ်န့ၣ်နီၤ သ့ၣ်ညါဘၣ်လၢလီၢ်ကဝီၤ အဝဲဒၣ်သုးဂ့ၢ်ခီၣ်ထံးတၢ်ဘၣ်မူဘၣ်ဒါတဂၤစံးဝဲအသိးန့ၣ်လီၤနီၤ. ပှၤလဲၤနုာ်လီၤခးန့ၣ် ဖးယံာ်လံမးနီၤ တအိၣ်တလါခံလါလံ ပစးထီၣ်ခးဝဲဟူးဂဲၤဖဲသုးက့ဃုလီၢ်ကဝီၤန့ၣ် ကန့ၣ်အသိးန့ၣ် ဖဲလီၢ်ကဝီၤဖဲန့ၣ် ပှၤနုာ်လီၤခးန့ၣ် ဒုၣ်ဒါသုးမီၤစိရိၤအသုးကျိၤန့ၣ် ဖဲအဘူးတံၢ်ဖဲန့ၣ် ပှၤသ့ဝဲကၠီလံမးနီၤ အိၣ်ဒၣ်ဝဲဒၣ်အဖုဆံမုၣ်ဒုၣ်ဒါသုးမီၤစိရိၤအသုးကျိၤဖျၢၣ်န့ၣ်လီၤနီၤ ဒီးဖဲ 19 သီ ဂီၤခီဆၢကတီၢ်န့ၣ် အဝဲသ့ၣ်စံၣ်ထီၣ်ဝဲတနီၤ ဒီးဟဲပာ်လီၤဝဲတၢ်စုကဝဲၤလၢပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ်န့ၣ် 48 ဂၤနီၤ ဒီးတၢ်ဃ့ၢ်ထီၣ်ကွံာ်ဝဲဒၣ်ပှၤဂၤ 30 ဒံးနီၤ အဘၣ်လၢအအိၣ်စခါဖဲန့ၣ်န့ၣ် တဲဒၣ်ပှၤနီၣ်ဂံၢ်နီၣ်ဒွးအိၣ်ပလၢ 100 ညါမးနီၤ ကန့ၣ်န့ၣ် ပာ်လီၤဝဲ 48 ဂၤန့ၣ် ဃ့ၢ်ထီၣ်ကွံာ်ဝဲဒၣ် အဂၤ 30 န့ၣ် 70 ဘျဲၣ်လံနီၤ တဘျီအတၢ်သံဒံးအဂၤ 20 နီၤ ဖဲအစခါပူၤန့ၣ် ပှၤလဲၤထီၣ်ရှဲလဲမၤဘျီ သ့ၣ်ညါဘၣ်လၢအတၢ်သံဝဲအဂၤ 20 နီၤ ဒုၣ်ဒါသုးမီၤစိရိၤဃ့ၢ်ထီၣ်သ့ၣ်တဖၣ်န့ၣ် တၢ်စံၣ်ကီၤလၢကီၢ်ကၠီၣ်တဲၣ်တပၤန့ၣ် အိၣ်ခံဂၤနီၤ ဒီးပှၤလၢအဂၤသ့ၣ်တဖၣ်န့ၣ် ကစံၣ်ဝဲတၢ်လီၢ်ဖဲလဲၣ်ဒံး ပှၤတသ့ၣ်ညါဘၣ်နီၤ ဘၣ်လၢလီၤမၢ်အခါမးနီၤ ဒီးဒူသဝီဖိန့ၣ်သ့ၣ်တဖၣ်န့ၣ် အဝဲတဲဝဲဒၣ် စခါလၢဖဲန့ၣ် အခိၣ်ဃၢၤသ့ၣ်တဖၣ် ဘၣ်ဃးလၢကၠဲးဒိသ့ၣ်တဖၣ် ပှၤရှဲကွံာ်ကၠီလံမးနီၤ အဗျူဟာကုန်းသုးကျိၤသ့ၣ်တဖၣ်န့ၣ် ဒီးတၢ်အိၣ်တီၢ်ဒံးဝဲဒၣ်လၢဖုဆံမုၣ်အသုးကျိၤတဖျၢၣ်န့ၣ် ကန့ၣ်အသိးန့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ် က့ၤလၢဟံၣ်ဃီတဘူၣ်ဒံးဘၣ်နီၤ ခီဖျိဒုၣ်ဒါသုးမီၤစိရိၤသုးကျိၤအိၣ်တီၢ်ဒံးတဖျၢၣ်န့ၣ် ခဲခီန့ၣ် အသုးကျိၤတဖျၢၣ်န့ၣ် ဃ့ၢ်အဝဲဒၣ် ဃ့ၢ်ထီၣ်ဝဲလံမးနီၤ ဂုၤဝဲလီၢ်ခံလံကန့ၣ်အသိးဒီး အဝဲဒၣ် ကမျၢၢ်ထံဖိသ့ၣ်တဖၣ်န့ၣ် က့ၤအိၣ်လၢအကၢ်ဒူသဝီန့ၣ် ဘူၣ်ထီၣ်လံမးနီၤ တဲဝဲဒၣ် ကန့ၣ်အဃိန့ၣ် သုးက့ဃုလီၢ်ကဝီၤဖဲန့ၣ် တခွ့တခီၣ်ဖဲန့ၣ် ပတၢ်ရှဲလဲမၤပျီဝဲ န့ၢ်ဝဲရုၢ်က့လီၤနီၤ အစခါအီၤန့ၣ် တဘျုးဖျၢၣ်လံမးနီၤ လီၢ်ကဝီၤဖဲန့ၣ် တၢ်အိၣ်ထီၣ်ဝဲတၢ်ကတၢၢ်တဖျၢၣ်လီၤနီၤ တၢ်တဖျၢၣ်န့ၣ် မ့ၢ်ဃ့ၢ်ထီၣ်ကဘျီန့ၣ် ဖဲန့ၣ်ရှဲလဲပျီကၠီလံနီၤ ဒ်သိးလၢပဝဲဒၣ်သုးက့ယဲၢ်လီၢ်ကဝီၤက့နီၤ သုးက့ယဲၢ်လီၢ်ကဝီၤန့ၣ် ပှၤဝဲဒၣ်သုးက့ယဲၢ်ဒီးပှၤယါထံဃီလၢအဆိးမးနီၤ လၢအဝဲဒၣ်အဖၣ်ပူၣ်ဝ့ၢ်ထံဃီဒီးလၢအဗျူဟာကုန်းဘျီန့ၣ် အဃိအဃၢၤသုးကလၢၤအိၣ်လၢ အကစၢၢ်ခိၣ်မးနီၤ ပတဲဒ်သိးလၢအသူမွဲထၣ်သ့ၣ်န့ၣ်တယၤ သူမွဲထၣ် အဝဲဒၣ် ညၣ်တဃိးကၠိနီၤ ကီၢ်ကီၢ်ထၣ် ဒီးဟီၣ်မၤဒီသုးကလၢၤလွံၢ်ဖျၢၣ် ဒီးလၢပၣ်ဃုာ်ဒီးကၠီညါဒီးဖဲန့ၣ်သုးကလၢၤမတၤလီၤ သုးကလၢၤလၢ လၢၢ်တိအဝဲမီဖီကၠိလၢအဂုၤအဂၤဒ်မး သုးကလၢၤဖျၢၣ် 10 သ့ၣ်တဖၣ်န့ၣ် အဝဲဒၣ် အကစၢ်ဃ့ၢ်ထီၣ်ဝဲခဲလၢာ်လံစ့ၢ်ကီးလၢနီၤ သုးက့ဃုအီၤဒီးဘၣ်လဲၤထီၣ်ဒုးဝဲမးနီၤ အဃ့ၢ်ထီၣ်ဝဲခဲတဖျၢၣ်မးနီၤ လၢအပူၤတ့ၢ်န့ၣ်လၢတဲကၠဲးဒိတကပၤန့ၣ် အဟဲပာ်လီၤတၢ်စုကဝဲၤန့ၣ် အဗျူဟာကုန်းန့ၣ်မးနီၤ ပာ်တၢ်စုန့ၣ် ပှၤကညီ 60 ဘျဲၣ်မးနီၤ 67 ဂၤ တၢ်ကစီၣ်န့ၣ် ပကန့ၣ်ပတဲဘၣ်လံနီၤ အဝဲန့ၣ်မ့ၢ်တၢ်ကစီၣ်လၢအမုာ်လီၤနီၤ ကန့ၣ်အသိးန့ၣ် ဒုၣ်ဒါသုးမီၤစိရိၤခဲအံၤန့ၣ် အမုၢ်ကလီၤနုာ်မး မတဲနီၤ အီၤလၢ ဗျူဟာကုန်း န့ၣ် ပှၤ 66 ဂၤနီၤ ကန့ၣ်အဃိန့ၣ် အသုးကလၢၤဖဲန့ၣ်သ့ၣ်တဖၣ်န့ၣ် အိၣ်ဝဲဒၣ်န့ၣ်လၢတဲ ယံၤတယၣ်နီၤ ဒမဲာ်တရီခံ ကွံလၢၢ်တၢနီၤ စခါသ့ၣ်တဖၣ်န့ၣ် ပဝဲဒၣ် KNLA သ့ၣ်တဖၣ်န့ၣ် ထီၣ်သ့န့ၢ်ဝဲလၢအပူၤကွံာ်န့ၣ် န့ၢ်ဝဲကၠီလံမးနီၤ အဝဲန့ၣ်မ့ၢ်တၢ်ကစီၣ်လၢအမုာ်လီၤနီၤ သုးက့ဃု သုးက့ယဲၢ် သုးက့လွံၢ် ခဲအံၤန့ၣ် မၤတၢ်ဒုးဃူဃူလီၤနီၤ ကန့ၣ်အသိးန့ၣ် တနီၤနီၤန့ၣ် တဲဆါဝဲဒၣ်ပဝဲဒၣ်သုးမုၢ်ဒိၣ်နီၤ နီၤနီၤန့ၣ် ပသုးမုၢ်ဒိၣ်န့ၣ် လၢတၢ်မၤအိၣ်န့ၣ်မၤဝဲဒၣ်ဃီနီၤ ဒီးတၢ်ကစီၣ်န့ၣ် ဟးထီၣ်ကွ့ၢ်ကွ့ၢ်လီၤမးနီၤ ပနၢ်ဟူဘၣ်လၢတၢ်ကစီၣ်န့ၣ် ရှဲပျီဒုၣ်ဒါသုးမီၤစိရိၤ သ့န့ၢ်သုးမီၤစိရိၤ န့ၢ်ကွ့ၢ်လီၤမး ဒီးဖဲအပူၤတ့ၢ် ပှၤထီၣ်သ့ဝဲမၠၣ်ဝတံၤခီဒီး မ့ၢ်တၢ်ဆူးတၢ်ဆါ အဒူၣ်အဖုအဃိမးနီၤ ထီၣ်သ့ဝဲဒံးဘၣ်ဒီး မ့ၢ်ထီၣ်သ့န့ၢ်န့ၣ်မး မ့ၢ်သ့န့ၢ်နာ်က့န့ၣ် ကတၢ်ကဘၣ်ဒိဘၣ်ထံးအဃိန့ၣ် ပဝဲဒၣ် KNU ခိၣ်နၢ်သ့ၣ်တဖၣ်ဒီး အဝဲဒၣ်ဂုၤဝဲလီၢ်ခံ ယၤယံၤမးနီၤ ဂုၤဝဲလီၢ်ခံတစိၢ်တလီၢ်ဘၣ်စၢၤ ပှၤမ့ၢ်ထီၣ်သ့ခဲန့ၣ် သ့ခဲန့ၣ်ခဲမး တၢ်အိၣ်ဒီးလၢဝ့ၢ်ပူၤလီၤဒီး အသုးကလၢၤတမ့ၢ်တီတီပျ့ၤပျ့ၤဒီး ပှၤထီၣ်သ့န့ၢ်ဒီး သုးကလၢၤဖးဒိၣ် 355 356 357 သ့ၣ်တဖၣ်ထီၣ်ရှဲန့ၢ်ကၠီမးတကးလၢ 257 ဧါ လၢအအိၣ်ခိးဝဲဒၣ်ဝ့ၢ်အသုးကလၢၤတဖျၢၣ်န့ၣ်ဒီး ပှၤထီၣ်ရှဲန့ၢ်ကၠီလံမးနီၤ ပမ့ၢ်သ့လၢအန့ၢ်ခဲလၢာ်န့ၣ် အန့ၢ်ခဲလၢာ်တခီလီၤနီၤ အဝဲအံၤမ့ၢ်တၢ်ကစီၣ်လၢအမုာ်လီၤနီၤ တၢ်ကစီၣ်န့ၣ် အိၣ်ဒီဒူၣ်ဒီထၢနီၤ လၢဆီကီၢ်န့ၣ် ကဆ့ကီၢ်န့ၣ် သ့န့ၢ်ခူသ့န့ၢ်ဝ့ၢ်ဒီဒူၣ်နီၤ သိၣ်သၣ်ဒိၣ်ခိၣ်န့ၣ် ယကတဲတၢ်ကစီၣ်လၢနကျါ ယမၤတဘၣ်ဝံၤလံ ဒီးယအိၣ်ဒီး phone လီၤ ယထံၣ်လၢတၢ်ကစီၣ်လၢပဝဲဒၣ်ကီၢ်သူလ့ၤပၢပြးလီၢ်ကဝီၤ မ့ၢ်တၢ်ကစီၣ်လၢအမံၤလၢတဲပၠးမိၢ်ပၢ်သရၣ်သမါန့ၣ်လီၤနီၤ ဒီးယအိၣ်ခဲအံၤန့ၣ် မ့ၢ်လၢမူခိၣ်စူၤလီၤနီၤ internet line န့ၣ် ဟးဂီၤဘျီဃီန့ၣ် ယကတဲတၢ်ကစီၣ်ဒီးယပျဲလီၤတၢ်ကစီၣ်န့ၣ် အဝဲဒၣ် ယတဲဒၣ် မ့ၢ်တြိဝ့လးနီၤ အတၢ်ကဆၢကတီၢ်န့ၣ် အတလိၤလိာ်သးကိးထံဘၣ်နီၤ. ဘၣ်ဘျီန့ၣ် နီၢ်ကဖးဒိၣ်ဘျီန့ၣ် ပှၤကွၢ်ယတၢ်စှၤစှၤဖိနီၤနီၤ. နမၤတဘၣ်ဘၣ်နီၤ. ယမ့ၢ်ထံၣ်တၢ်ကစီၣ်ဒီး ယတဲကွံာ်လီၤမးနီၤ. ခီဖျိလၢယအိၣ်န့ၣ် အဝဲဒၣ် internet line တဂ့ၤဘၣ်နီၤ. အဝဲဒၣ်မူခိၣ်စူၤဘျီန့ၣ် မ့ၢ်ကၠိမုၣ်လီၤပံမုၣ်လီၤပံန့ၣ် အဝဲဒၣ်သ့ၣ်ကၢ်လီၤဘၣ် internet ကျိၤဘျီ အဝဲဒၣ် phone စဲးညါလီၤမးဘၣ်နီၤ. အစဲးညါမ့ၢ်ဒ်န့ၣ် ပအးလိာ်န့ၣ် ခဲန့ၣ် ယသူလၢလၢဝဲဒၣ် phone စဲးညါလီၤမးနီၤ. အးလိာ်တၢ်ကမူဘျီဘျီန့ၣ် တံၢ်တၢ်ဖးယံာ်ညါနီၤ မံးနံး 10, 20, 30 ညါနီၤ. မ့မ့ၢ်လၢဒၣ် Wi-Fi ဃီဒီး 3 မံးနံး အါကတၢၢ်ဒီး 3 မံးနံးဝံၤမးနီၤ. ပတဲတၢ်ကစီၣ်ထီနာ်က့ ပအးလိာ်သ့နီၤ. အအံၤဃီဒီး အဝဲဒၣ် တၢ်ကစီၣ်မ့ၢ်တဲထီန့ၣ် ပအးလိာ်တန့ၢ်ဘၣ်အဃိန့ၣ် ပတဲလီၤဖဲ လီၤစ့ၣ်ဝင်စားတၢ်ကစီၣ်တဖၣ် တဲပၠးမိၢ်ဘၣ်သရၣ်သမါန့ၣ်လီၤနီၤ. ဒီးတၢ်ကစီၣ်ခဲလၢာ်န့ၣ် တဟါညါအိၣ်ပှဲၤလီၤ. စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လၢကီး မၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.